ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဟံးတၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤန့ၣ်, အခိၣ်တီမ့ၢ်ဝဲဒၣ် ပှၤသဝီဖိတဒူၣ်လၢအဟဲကိးသီခါ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဖဲ 1990 အနံၣ်န့ၣ်, ပှၤကွဲးလံာ်အတံၤတဂၤအံၤန့ၣ်, အဝဲစးထီၣ်နုာ်လီၤဝဲဒၣ်လၢယဟန်းအဘောင်ပူၤ, ယဟန်းအသာသနာပူၤမ့ၢ်နီၤ, အဝဲစးထီၣ်ထီၣ်ဝဲဒၣ်နဲၣ်န့ၣ်န့ၣ်, ဖဲလၢအသးနံၣ်အိၣ်ဝဲဒၣ်အနံၣ် 30 ခါန့ၣ်န့ၣ်လီၤ. မ့မ့ၢ်ခါအံၤန့ၣ် အသးနံၣ်အိၣ်ဝဲဒၣ် 55 နံၣ်ဒီး, မ့မ့ၢ်လၢအကဲသီခါအဝၢ်မ့ၢ်နီၤ, အထီၣ်နဲၣ်အဝၢ်န့ၣ်န့ၣ် အိၣ်ဝဲဒၣ် 25 ဝၢ်လံန့ၣ်လီၤ. အခါအံၤန့ၣ်နီၤ, ပှၤကွဲးလံာ်အတံၤ လၢအနုာ်လီၤကဲသီခါအံၤန့ၣ်နီၤ, န့ၢ်ဝဲဒၣ် 25 ဝၢ်လံအဃိသတးဒီး, အခါအံၤန့ၣ် ကဲထီၣ်ဝဲဒၣ်သီခါဖးဒိၣ်လံန့ၣ်လီၤ. အခါအံၤန့ၣ်နီၤ, တပွဲဖိမ့ၢ်ဂ့ၤ နဲၣ်ဖိမ့ၢ်ဂ့ၤန့ၣ် ကိးဝဲဒၣ်အီၤလၢ ဖုသီခါ သီခါဖးဒိၣ်န့ၣ်လီၤ. ဖုသီခါ သီခါဖးဒိၣ်အံၤန့ၣ် အဝဲအိၣ်ဝဲဒၣ်လၢဝ့ၢ်ပူၤဒီး အီၣ်ဝဲဒၣ်ဖၠၣ်လၢဝ့ၢ်ပူၤန့ၣ်လီၤ. သနာ်က့သ့ၣ်န့ၣ် လၢဝ့ၢ်ပူၤန့ၣ် ခီဖျိလၢသီခါဖးဒိၣ်အီၤဒီးအါက့ၤ, သီခါလၢအမံၤဒိၣ်အီၤဒီးအိၣ်အါက့ၤ, နဲၣ်ဖိတပွဲဖိသ့ၣ်အီၤဒီးအိၣ်အါက့ၤအဃိသတးဒီး ဖုသီခါဖးဒိၣ်န့ၣ်နီၤ, အဝဲအဲၣ်ဒိးအိၣ်သးလၢ သဝီလၢလိၣ်ဘၣ်သီခါဖးဒိၣ်သပှၢ်ကတၢၢ်နီၤ, သဝီလၢသီခါတအိၣ်အါအါဘၣ်, ဒူသဝီလၢသီခါသ့ၣ်မနုၤသ့ၣ် တလဲၤတုၤကကြီဘၣ်န့ၣ်မ့ၢ်နီၤ, ဖုသီခါဖးဒိၣ်တပၤအံၤန့ၣ် အဲၣ်ဒိးအီၣ်ဝဲဒၣ်ဖၠၣ်ဒ်န့ၣ်န့ၣ်လီၤနီၤ. စးထီၣ်ဖဲန့ၣ်နီၤ, ဖုသီခါဖးဒိၣ်တပၤအံၤန့ၣ် အဝဲန့ၢ်ဘၣ်ဝဲဒၣ်တၢ်ကစီၣ်, သ့ၣ်ညါဘၣ်ဝဲဒၣ်လၢဒူသဝီတကပၤ, သဝီအမံၤန့ၣ်မ့ၢ်ဝဲဒၣ် သဲချောင်းအသဝီမ့ၢ်နီၤ, သဲချောင်းကျေးရွာ, လၢသဲချောင်းအသဝီတကပၤန့ၣ် အိၣ်ဝဲဒၣ်ထဲသီခါဖၠၣ်လီၤမ့ၢ်နီၤ. မ့မ့ၢ်လၢတပွဲဖိ နဲၣ်ဖိ သီခါဖးဒိၣ်လၢကအီၣ်ဖၠၣ်န့ၣ် တအိၣ်ဘၣ်အဃိသတးဒီး ဖုသီခါဖးဒိၣ်တပၤအံၤန့ၣ် လဲၤကွၢ်ဃီၤဝဲဒၣ်လၢ သဲချောင်းအသဝီတဖျၢၣ်အံၤန့ၣ်လီၤ. လၢငသဲချောင်းသဝီတဖျၢၣ်အံၤပူၤအံၤန့ၣ်နီၤ, အိၣ်ဝဲဒၣ်ထဲကလုာ်ဒူၣ်ဖိသ့ၣ်တဖၣ်န့ၣ်လီၤနီၤ. ကလုာ်ဒူၣ်ဖိသ့ၣ်တဖၣ်အံၤန့ၣ် အါတက့ၢ်အဝဲသ့ၣ်မၤအီၣ်ဝဲဒၣ် ဘု, ပဲ, နံၣ်သိ, ဒီးတၢ်သူၣ်တၢ်ဖျးလၢအဂုၤအဂၤသ့ၣ်တဖၣ်န့ၣ်လီၤနီၤ. တၢ်မ့ၢ်သးအခိၣ်သ့ၣ်ဒုးမ့ၢ်ဝဲဒၣ်ဘုဒီးပဲဒီးနံၣ်သိယါဒီး လၢငသဲချောင်းသဝီတဖျၢၣ်အံၤပူၤအံၤန့ၣ်နီၤ, ငသဲချောင်းသီခါဖးဒိၣ်အံၤန့ၣ် အယူၤအံၤဝဲဒၣ်န့ၣ် န့ၢ်ဝဲဒၣ်အနံၣ် 10 လံ. သီခါယူၤန့ၣ်နီၤ ဒီပုၢ်ဝဲၢ်တနီၤဒုးနသုတနၢ်ပၢၢ်ဘၣ်, တနီၤဒုးနသုကနၢ်ပၢၢ်. တၢ်လၢသီခါယူၤန့ၣ် ပမ့ၢ်ဘၣ်တဲလၢတၢ်ကတိၤပျီပျီရှဲရှဲဟီဒုးန့ၣ် သီခါအသံလံယါဒီးနီၤ, သီခါတအိၣ်လၢၤဘၣ်, လၢအဝဲသ့ၣ်သဝီန့ၣ် သီခါဖးဒိၣ်တအိၣ်လၢၤဘၣ်, သီခါလၢကအီၣ်ဖၠၣ်တအိၣ်လၢၤဘၣ်, သီခါလၢကအီၣ်ဖၠၣ်ဖးဒိၣ်တပၤအံၤန့ၣ် အယူၤလံ, အသံလံအဃိသတးဒီးနီၤ ကလုာ်ဒူၣ်ဖိလၢငသဲချောင်းသဝီပူၤသ့ၣ်တဖၣ်အံၤန့ၣ်နီၤ, ပှၤသဝီဖိလၢငသဲချောင်းသဝီပူၤသ့ၣ်တဖၣ်အံၤန့ၣ် အဝဲသ့ၣ်လိၣ်ဘၣ်ဝဲဒၣ်သီခါဖးဒိၣ်လၢကဟဲအီၣ်ဖၠၣ်လၢအဝဲသ့ၣ်အသဝီန့ၣ်လီၤနီၤ. အဃိသတးဒီး ဖုသီခါဖးဒိၣ်တပၤအံၤန့ၣ် နၢ်ဟူဝဲဒၣ်တၢ်ကစီၣ်ဝဲအံၤဘျီဒုးန့ၣ်နီၤ, ဟဲကွၢ်ဃီၤဝဲဒၣ်လၢငသဲချောင်းအသဝီဒီး ဒ်သိးဒီး ကအီၣ်ဝဲဒၣ်ဖၠၣ်လၢငသဲချောင်းအသဝီပူၤအံၤန့ၣ်လီၤယါဒီးနီၤ. တဲဝဲဒၣ်ဖဲငသဲချောင်းအသဝီအခိၣ်အဃၢၤန့ၣ် အိၣ်ဝဲဒၣ်ဒီး ငသဲချောင်းအသဝီတဖျၢၣ်, ဘျီဒုန့ၣ် ကုန်းဘောင်အသဝီတဖျၢၣ်, မ့ၢ်ဘျီဒုန့ၣ် ငဖဲးအသဝီတဖျၢၣ်, ဒီးဓနုအသဝီတဖျၢၣ်, သဝီသ့ၣ်တဖၣ်အံၤန့ၣ်နီၤ, အဝဲသ့ၣ်လဲၤဘါဖှိၣ်ဝဲဒၣ်ဃိၣ်ဖဲ ငသဲချောင်းအသဝီပူၤန့ၣ်လီၤ. သဝီခဲလၢာ်ခဲဆ့အံၤန့ၣ် အဝဲသ့ၣ်လဲၤကိးကွဲၢ်ဝဲဒၣ်ဒီး လဲၤဘါဝဲဒၣ် သီခါဖးဒိၣ်ဖဲ ငသၣ်ဆီအသဝီအံၤန့ၣ်လီၤ. ခီပညီန့ၣ် အဝဲသ့ၣ်ကိးကွဲၢ် စူၢ်နာ်ဝဲဒၣ် သီခါဖးဒိၣ်ဖဲ ငသၣ်ဆီအသဝီအံၤလီၤယၤဒီးနီၤ အဝဲသ့ၣ်တတ့စဲးဝဲဒၣ်ဃိၣ်သ့ၣ်ဖၠၣ်သ့ၣ်ဘၣ်နီၤ တတ့လီၤဆီ ယသဝီယတ့ထီၣ်ဃိၣ် ယတ့ထီၣ်ဖၠၣ် နသဝီနတ့ထီၣ်ဃိၣ် နတ့ထီၣ်ဖၠၣ်ဒီး နသီခါဖးဒိၣ် ယသီခါဖးဒိၣ် တမ့ၢ်ကန့ၣ်ဘၣ်နီၤ အဝဲသ့ၣ်န့ၣ် သဝီကိးဖျၢၣ်ဒဲးန့ၣ် ပာ်ဖှိၣ်ထီၣ်လိာ်သးဘျီဒုန့ၣ်နီၤ အဝဲသ့ၣ်လဲၤဘူၣ်ထီၣ်ဘါထီၣ်ဝဲဒၣ် ဖုသီခါဖဲ ငသၣ်ဆီအသဝီတဖျၢၣ်အံၤန့ၣ်လီၤနီၤ. အဃိသတးဒီးနီၤ ငသၣ်ဆီသီခါဖၠၣ်အံၤန့ၣ် အဝဲသ့ၣ်ကိးဝဲဒၣ်လၢ သဝီခိၣ်သီခါဖၠၣ်ယၤဒီးနီၤ အဃိသတးဒီးသဝီလွံၢ်ဖျၢၣ်အံၤန့ၣ် အဝဲသ့ၣ် ဘူၣ်ထီၣ်ဘါထီၣ်ဝဲဒၣ် သီခါဖၠၣ်နီၤ ဃိၣ်တဖျၢၣ်ဃီဒီး သီခါဖးဒိၣ်တပၤဃီန့ၣ်လီၤ. မ့မ့ၢ်လၢဖုသီခါဖးဒိၣ်အဘွဲ့အမံၤဟီဒုန့ၣ် အူသီပံတၢ်န့ၣ်လီၤ. တၢ်လၢသီခါသ့ၣ်န့ၣ်နီၤ အိၣ်ဝဲဒၣ်ဒီးအဘွဲ့အမံၤန့ၣ်လီၤနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. ကၢ်သိးဒီး မ့မ့ၢ်လၢယိၤန့ၣ် ပကတဲယၤလဲၣ် အမံၤ ပဘၣ်တဲန့ၣ်ဒီး အ นามสกุล သ့ၣ်ဧါမ့ၢ်နီၤ. သီခါဖးဒိၣ်နၤအံၤသ့ၣ်န့ၣ် အဝဲသ့ၣ်အိၣ်ဒီးအ นามสกุล ယဲ ခီပညီန့ၣ် မ့မ့ၢ်လၢကလီၤဝါကျိာ်ဒုန့ၣ် first name last name ဧါ မ့ၢ်မနုၤဒု name လဲၣ် ခီပညီန့ၣ် ကကန့ၣ်ယၤဒီးနီၤ ကၢ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိတနီၤကနၢ်ပၢၢ်အဂီၢ်န့ၣ်မ့ၢ်နီၤ ယစ့ပၠးန့ၣ်လီၤနီၤ. ဖုသီခါဖးဒိၣ်အဘွဲ့မံၤန့ၣ် မ့ၢ်ဝဲဒၣ် အူသီပံတၢ်န့ၣ်လီၤနီၤ. ဖုသီခါဖးဒိၣ် အူသီပံတၢ်ဟဲကွၢ်ဃီၤဝဲဒၣ်လၢ ငသၣ်ဆီအသဝီပူၤဘျီဒုန့ၣ်နီၤ သဝီလွံၢ်ဖျၢၣ်လၢာ် ပှၤသဝီဖိသ့ၣ်တဖၣ်အံၤန့ၣ် ဟဲဃီၤဝဲဒၣ်လၢဖုသီခါဖးဒိၣ်အူသီပံတၢ်အိၣ်ဒီး ပှဲၤဝဲဒၣ်ဒီးတၢ်သူၣ်ခုသးခုဒီး ခိးသဂၢၢ်လီၤဝဲဒၣ် ဖုသီခါန့ၣ်လီၤနီၤ. ခီဖျိလၢဖုသီခါ အူသီပံတၢ် ဟဲအီၣ်ဖၠၣ်လၢအဝဲသ့ၣ်သဝီအဃိသတးဒီးနီၤ လၢတၢ်သူၣ်ခုသးခုပူၤန့ၣ် ဟဲစံးဘျုးစံးဖှိၣ်ဝဲဒၣ်ဖုသီခါဒီး တၢ်ဘျုးဝဲဒၣ်ဖုသီခါလၢတၢ်ကျၢၤသူၣ်ကျၢၤသးလၢတၢ်သူၣ်မံသးမုာ်အပူၤန့ၣ်လီၤနီၤ. ဖုသီခါဖးဒိၣ်အံၤန့ၣ်နီၤ လၢ ငသၣ်ဆီအသဝီတဖျၢၣ်အပူၤအံၤန့ၣ် သီခါဖၠၣ်တဖျၢၣ်အံၤတပြံသးနၢ်ဘၣ်နီၤ တဲဝဲဒၣ် သီခါဖၠၣ်တဖျၢၣ်အံၤအကရၢၢ်တအံၣ်ဘၣ် ဒီးဃိၣ်သ့ၣ်တဖၣ်န့ၣ် သဲပဲာ်တၢ်ဒုနီၤ ဃိၣ်သ့ၣ်တဖၣ်န့ၣ် ဂ့ၤတၢ်ဒုယၤဒီးနီၤ ပမ့ၢ်တဲလၢဂ့ၤန့ၣ်တဂ့ၤဘၣ်နီၤ ပမ့ၢ်တဲလၢ သီခါကျိာ်န့ၣ် ပကဘၣ်ကိးဝဲဒၣ်လၢဃိၣ်န့ၣ် ပတဲလၢဂ့ၤန့ၣ် အတဂ့ၤဘၣ်မ့ၢ်နီၤ ပဘၣ်တဲလၢသဲပဲာ် သဲပဲာ်န့ၣ် အခီပညီန့ၣ် ဂ့ၤက့လီၤယၤဒီးနီၤ ဃိၣ်သ့ၣ်တဖၣ်သဲပဲာ်တၢ်ဒု ဖၠၣ်သ့ၣ်တဖၣ်အံၤသဲပဲာ်တၢ်ဒုနီၤ တၢ်လီၢ်ဒီးဖးလဲၢ်ဖးကွၢ် သနာ်က့သ့ၣ်န့ၣ်နီၤ ဖုသီခါ အူသီပံတၢ်န့ၣ် အိၣ်ဝဲဒၣ်ထဲအီၤတပၤန့ၣ်လီၤ. နဲၣ်ဖိတပွဲဖိလၢအဂုၤအဂၤန့ၣ် တအိၣ်နီတပၤဒံးဘၣ်. ခီဖျိလၢဖုသီခါဖးဒိၣ်လၢပူၤကွံာ်တပၤန့ၣ် တအိၣ်လၢၤဘၣ်အဃိသတးဒီးနီၤ နဲၣ်ဖိတပွဲဖိသ့ၣ်န့ၣ် အဝဲသ့ၣ် ဟးအိၣ်က့ၤဝဲဒၣ်လၢ ဖၠၣ်လၢအဂုၤအဂၤယၤဒီး ဖၠၣ်လၢဝ့ၢ်ပူၤသ့ၣ်ဧါ အဝဲသ့ၣ်က့ၤအိၣ်က့ၤလၢ အဝဲသ့ၣ်ကစၢ်သဝီဖၠၣ်မ့ၢ်နီၤ. အဃိသတးန့ၣ် လၢငသၣ်ဆီသီခါဖၠၣ်တဖျၢၣ်အံၤပူၤအံၤန့ၣ် နဲၣ်ဖိတပွဲဖိ တဝၢ်ဖၠၣ်ဖိ တအိၣ်နီတပၤဒီး တအိၣ်နီတဂၤဘၣ်န့ၣ်လီၤ. အခါအံၤန့ၣ် ဖုသီခါ အူသီပံတၢ် အဝဲဟဲအီၣ်ဝဲဒၣ်ဖၠၣ်ဖဲ ငသၣ်ဆီအသဝီတဖျၢၣ်အံၤပူၤအံၤန့ၣ်နီၤ ပှဲၤထီၣ်ဝဲဒၣ် 3 လါလံန့ၣ်လီၤ. ဘၣ်တဂီၤန့ၣ် ကဘၣ်ဖဲဂီၤခီ 3 နၣ်ရံၣ်တပဲၢ်တပၣ်န့ၣ် လ့ၣ်ခံခိၣ် လၢလ့ၣ်အပူၤန့ၣ် ပှၤသဝီဖိသ့ၣ်တဖၣ် ဟဲဝဲဒၣ်လၢ ဖုသီခါအူသီပံတၢ်အအိၣ်န့ၣ်လီၤ. ပှၤသးပှၢ်တဂၤ ကူဃာ်သီဃာ်ဝဲဒၣ်တၢ်ကူတၢ်သိးလၢပျၢၤဒီး ဆ့ၣ်နီၤဝဲဒၣ်လၢလ့ၣ်အမဲာ်ညါတခိၣ်အံၤအလိၤန့ၣ်လီၤ. မ့မ့ၢ်လၢကပၤဟီဒုန့ၣ်နီၤ ဘၣ်ဝဲဒၣ်ဒီးပိာ်မုၣ်သးပှၢ်တဂၤ, ပိာ်မုၣ်သးပှၢ်တဂၤအံၤနာ်က့သ့ၣ်န့ၣ် သီဃာ်ဝဲဒၣ်တၢ်ကူတၢ်သိးလၢညါလၢပျၢၤဒီး ဆ့ၣ်နီၤဝဲဒၣ်လၢလ့ၣ်အမဲာ်ညါတခိၣ်အံၤန့ၣ်လီၤ. မ့မ့ၢ်လၢလ့ၣ်အလီၢ်ခံတခိၣ်အံၤပူၤဟီဒုန့ၣ်နီၤ ပှၤသဝီဖိအမုၣ်အခွါသ့ၣ်တဖၣ်န့ၣ်နီၤ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ဒိးဝဲဒၣ်ယၤဒီး လ့ၣ်ခံခိၣ်အံၤန့ၣ် အိၣ်ပတုာ်ဝဲဒၣ်လၢသီခါဖၠၣ်အကရၢမဲာ်ညါဘျီဒုဒီး ပှၤသးပှၢ်တဂၤဒီး မုၢ်ဂၢ်သးပှၢ်တဂၤအံၤန့ၣ် ဟဲနုာ်လီၤဆိဝဲဒၣ်လၢသီခါဖၠၣ်ကရၢပူၤဒီး မ့မ့ၢ်လၢအလီၢ်ခံအီၤဒုန့ၣ်နီၤ ပှၤသူၣ်ဘီၣ်သးစၢ်မုၣ်ကနီၤဖိသၣ်ခွါကအိၣ်ဝဲဒၣ်ဃိးဂၤအံၤန့ၣ်နီၤ ပိာ်ထီၣ်ဝဲဒၣ်ပှၤသးပှၢ်ခံဂၤအံၤအခံန့ၣ်လီၤ. အဝဲသ့ၣ်ဟဲဝဲလီၤလၢသီခါဖၠၣ်ကရၢပူၤဝံၤဘျီဒုန့ၣ်နီၤ အဝဲသ့ၣ်ဟဲဝဲဒၣ်လၢသီခါဖၠၣ်လၢသီခါအီၣ်ဖၠၣ် အဖၠၣ်ဘျီဒုန့ၣ်နီၤ ကိးထီၣ်ဝဲဒၣ်လၢ ဖုသီခါ, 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 ဟါ, မတဂၤသ့ၣ်လဲၣ်. တဘျ့ၣ်ဒီးသ့ၣ်လီၤ ဖုသီခါ. ယဟဲလံ ယဟဲလံ. မ့မ့ၢ်ဂီၤခီ 4 နၣ်ရံၣ်န့ၣ်န့ၣ်နီၤ ဖုသီခါအူသီဖံတၢ်န့ၣ် အဝဲဂဲၤဆၢထၢၣ်ဒိဝဲဒၣ်ကလဲၤတဲာ်မးနီၤ, ဂဲၤဆၢထၢၣ်ဒိသီၣ်ထီၣ်ဝဲဒၣ်မိာ်မးမးလီၤ. သနာ်က့သ့ၣ်န့ၣ် အခါအံၤ ဘၣ်ဖဲဂီၤခီ 3 နၣ်ရံၣ်ဒံးလီၤအဃိသတးဒီး ဖုသီခါအူသီဖံတၢ်န့ၣ် အဝဲမံဝဲဒၣ်န့ၣ်လီၤနီၤ, ကၠ့ဝဲဒၣ်န့ၣ်လီၤ. တၢ်လၢကၠ့န့ၣ် မံန့ၣ်လီၤနီၤ. ပမ့ၢ်တဲဒၣ်ဒီးသီခါသ့ၣ်န့ၣ် ပမ့ၢ်လဲၤတဲအီၤလၢ နမံဝံၤလံဧါ နမံဘျဲဧါန့ၣ် တဂ့ၤဘၣ်ယါဒီးနီၤ, ပဘၣ်တဲအီၤလၢဖုသီခါ နကၠ့ဝံၤလံဧါ နကၠ့မုာ်က့ဧါယါဒီးနီၤ. ပဘၣ်သံကွၢ်ကန့ၣ် ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ကသ့ၣ်ညါဘၣ် ဘူးသူတၢ်တစဲးတမှဲးဖိမးနီၤ, ကန့ၣ်ဒၣ်လီၤ. ဖဲန့ၣ်နီၤ ဖုသီခါန့ၣ် ခီဖျိလၢ 3 နၣ်ရံၣ်ဒံးလီၤအဃိသတးဒီး အဝဲကၠ့ဝဲဒၣ်ဒ်န့ၣ်လီၤ. အဝဲမံဝဲဒၣ်ဒ်န့ၣ်လီၤ. ခီဖျိလၢတကၣ်သ့ၣ်တဖၣ်အံၤ ဟဲကိးပၢၢ်ထီၣ်အီၤအဃိသတးဒီး ဖုသီခါန့ၣ် နီၣ်ထီၣ်အသးန့ၣ်လီၤ. ဖုသီခါန့ၣ်နီၤ မ့ၢ်ဘၣ်တဲ အဝဲဂဲၤဆၢထၢၣ်ဘံၣ်ကၠိကၠိဘံၣ်ခ့ခ့က့လီၤမးနီၤ. ဖဲန့ၣ် ဖုသီခါဖးဒိၣ်န့ၣ် အဝဲလဲၤအိးထီၣ်ဝဲဒၣ်ဖၠၣ်ပဲတြီဘျီဒုဒီး ကွၢ်လီၤဝဲဒၣ်တကၣ်တကၣ်သ့ၣ်တဖၣ်ယါဒီးနီၤ. တၢ်မ့ၢ်သးဖုသီခါန့ၣ် ဒီးအဝဲဘၣ်သးမံပၠး ဒီးဘံၣ်ကၠိကၠိဘံၣ်ခ့ခ့ပၠးကန့ၣ်ဘျီဒု တကၣ်သ့ၣ်တဖၣ်အံၤ မ့ၢ်မတဂၤသ့ၣ်လဲၣ်မးနီၤ. မ့ၢ်တကၣ်ဖဲလဲၣ်တဂၤ ဖဲလဲၣ်တဂၤအီၤဒီး အဝဲတသ့ၣ်ညါလီၤတံၢ်လီၤဆဲးက့ဘၣ်. ဖုသီခါန့ၣ်နီၤ ကိးထီၣ်ဝဲဒၣ်တကၣ်တကၣ်ဖိသ့ၣ်တဖၣ်အံၤလၢဖၠၣ်ပူၤဘျီဒုဒီး ဖုသီခါန့ၣ် လဲၤပျၢ်ဝဲဒၣ်အမဲာ်န့ၣ်လီၤ. လဲၤပျၢ်မဲာ်ဝံၤဘျီဒုဒီး ဖုသီခါန့ၣ် ဟဲက့ၤဆ့ၣ်နီၤ ဘါလီၤဝဲဒၣ်ဖယါဝံၤဘျီဒုဒီး ဖုသီခါန့ၣ် ဃၣ်ဃီၤအသးလၢ ပှၤသဝီဖိသ့ၣ်တဖၣ်အံၤ လၢတကၣ်ဖိသ့ၣ်တဖၣ်အံၤအအိၣ်န့ၣ်လီၤ. ဖဲန့ၣ် ဖုသီခါန့ၣ် တဲထီၣ်ဝဲဒၣ်လၢ ကဲ ကဲ ကဲ, တကၣ်တကၣ်မုၣ်သ့ၣ်ဧၢ, မ့ၢ်ကလဲၤဟီလဲၣ် သုတၢ်အံၤ ဂီၤဂီၤသီသီ, တ့ၢ်ဘၣ်ဖုသီခါ, တဘျ့ဒီးသ့ၣ် ဟဲလၢဖုသီခါအိၣ်အံၤန့ၣ် တဘျ့ဒီးသ့ၣ်ဖိခွါအသံလံ. ပကလဲၤဆးမသၣ်လီၤတဘျ့ဒီးသ့ၣ်ဖိခွါအဂီၢ်န့ၣ် ပလိၣ်ဘၣ်ဖုသီခါ ကလဲၤတီၣ်ထီၣ်န့ၢ်ပှၤသရၢနကိၤန့ၣ်လီၤ. တုၤလၢဖုသီခါအူသီဖံတၢ် နၢ်ဟူထီၣ်ဝဲဒၣ်တကၣ်သ့ၣ်တဖၣ်အံၤ တဲထီၣ်ဝဲဒၣ်ဒ်အံၤအဃိသတးဒီးနီၤ, ဟါ, သုတၢ်အံၤဂီၤရၤလံ. တမ့ၢ်ဘၣ်, နဖိခွါအသံန့ၣ်န့ၣ် န့ၢ်ပှဲၤသီလံလဲၣ်. တ့ၢ်ဘၣ်ဖုသီခါ, ယဖိခွါသံအံၤန့ၣ် ပှဲၤထီၣ်ဝဲဒၣ်သၢသီလံ. တနံၤညါအံၤ ပကလဲၤခူၣ်လီၤအီၤအဃိသတးဒီး ပဟဲပ့ၤသီခါဒီး ပဟဲကိးသီခါဖးဒိၣ်လီၤ. မ့ၢ်ကၢ်န့ၣ် ဂီၤဂီၤသီသီတဘၢဘၢညါန့ၣ် ကဘၣ်တီၣ်ထီၣ်ညီသရၢနကိၤအခါအံၤခါအံၤလီၤဧါ. တ့ၢ်ဘၣ်, တ့ၢ်ဘၣ်ဖယါ, ပဝဲဒၣ်န့ၣ် တဘျ့ဒီးသ့ၣ်န့ၣ် ကဲဝဲဒၣ် စီၤပၤအစၢၤအသွဲၣ်သ့ၣ်လီၤ. အဃိသတးဒီး ပဝဲဒၣ်စီၤပၤတဘျ့ဒီးသ့ၣ် စီၤပၤအစၢၤအသွဲၣ်အံၤန့ၣ် တချုးလၢမုၢ်ထူၣ်ဒံးဘၣ်န့ၣ် ပဘၣ်တီၣ်ထီၣ်သရၢနကိၤတုၤလၢအဝံၤလီၤ ဖုသီခါ. အဃိသတးဒီး တဘျ့ဒီးသ့ၣ် ဘၣ်ဟဲပ့ၤသီခါ ဖုသီခါလၢဂီၤဂီၤသီသီန့ၣ်လီၤ. ဖဲန့ၣ်နီၤ ဖုသီခါန့ၣ် ကနၣ်ထံတၢ်ဘျီဒုဒီး ကျၢၢ်ကျးလီၤအခိၣ်ဒီး အၢယၤဒီး အၢယၤဒီး, မ့မ့ၢ်ကန့ၣ်ဟီဒုန့ၣ် ဖုသီခါကလဲၤပိာ်ဒၣ်ဝဲနသုခံနီၤ. မ့ၢ်ကန့ၣ် တကၣ်သ့ၣ် နသုသဝီအိၣ်ဖဲလဲၣ်, သုသဝီန့ၣ်ပှၤကိးဝဲဒၣ်ကလဲၣ်. တ့ၢ်ဘၣ်ဖုသီခါ, ပသဝီမံၤန့ၣ် ကစၢၢ်သၢဖျၢၣ်အသဝီလီၤ. ကစၢၢ်သၢဖျၢၣ်အသဝီဧါ တကးသ့ၣ်. မ့ၢ်ကၢ်န့ၣ်န့ၣ် ငသၣ်ဆီအသဝီဒီး ကစၢၢ်သၢဖျၢၣ်အသဝီန့ၣ် ပမ့ၢ်ဘၣ်လဲၤန့ၣ် အဘၢၣ်စၢၤအိၣ်ဖးယံာ်ညါဒံးဧါ. တ့ၢ်ဘၣ်ဖယါ, တဘျ့ၣ်ဒီးသ့ၣ်သဝီဒုးတယံာ်အါအါဘၣ်. နအိၣ်လၢငသၣ်ဆီသဝီ နမ့ၢ်လဲၤခီဝဲဒၣ် ငဖဲးအသဝီ, မ့ၢ်တလၢထီၣ်ငဖဲးအသဝီဘျီဒုန့ၣ် တုၤလၢတဘျ့ၣ်ဒီးသ့ၣ် ကစၢၢ်သၢဖျၢၣ်အသဝီလီၤ ဖုသီခါဧၢ. အိ, မ့ၢ်ဧါ, မ့ၢ်ကၢ်န့ၣ်ဂ့ၤလံတကးသ့ၣ်. ဖဲဖဲန့ၣ်နီၤ ဖုသီခါန့ၣ် ယုံထီၣ်ဝဲဒၣ်တၢ်ဘီ, ကၤထီၣ်ဝဲဒၣ်လၢ, ကၤထီၣ်ဝဲဒၣ်တၢ်ဘီလၢဂ့ၤဂ့ၤဘၣ်ဘၣ်ဘျီဒုဒီး ဖုသီခါန့ၣ် ဒိးထီၣ်ဝဲဒၣ်လၢ လ့ၣ်အမဲာ်ညါတခိၣ်အံၤလိၤဒီး ပိာ်ထီၣ်ဝဲဒၣ် ပှၤသဝီဖိသ့ၣ်တဖၣ်အံၤအခံန့ၣ်လီၤ. လၢကျဲဒီတဘိအံၤန့ၣ် တၢ်ခံးဝဲဒၣ်န့ၣ်လီၤ. သနာ်က့သ့ၣ်န့ၣ် လါဖိအတၢ်ကပီၤ ကပီၤလီၤဝဲဒၣ်ကဒုဒုကယီၢ်ယီၢ်အဃိသတးဒီး နကွၢ်တၢ်ဖျါဒံးသူလံသူလါန့ၣ်လီၤ. အဝဲသ့ၣ်နီထီၣ်ဝဲဒၣ်လ့ၣ်အံၤန့ၣ် ကအိၣ်ဝဲဒၣ်တခီနၣ်ရံၣ်လံ. လၢလ့ၣ်ကျဲဒီတဘိညါအံၤန့ၣ် ကဲထီၣ်ဝဲဒၣ်တၢ်အသီလၢဖုသီခါအဂီၢ်န့ၣ်လီၤ. လၢဖုသီခါအဂီၢ်န့ၣ် ဖုသီခါတူၢ်ဘၣ်ဝဲဒၣ်လၢ တၢ်လီၢ်သ့ၣ်တဖၣ်အံၤ တယ့နံၤဒီးယၤလဲၣ်နီၤ, ဖျါသံသိဒီး ဖျါလီၤဆီဘၣ်သးတၢ်ဒုးယၤဒီး ဖဲန့ၣ်ဝံၤအလီၢ်ခံ တယံာ်တမီၢ်ဘၣ်အတီၢ်ပူၤန့ၣ်နီၤ, လ့ၣ်ခံခိၣ်အံၤ ဝၢ်လီၤဝဲဒၣ်လၢသဝီတဖျၢၣ်အပူၤန့ၣ်လီၤ. လၢသဝီတဖျၢၣ်အပူၤအံၤန့ၣ်နီၤ, အဝဲသ့ၣ်ဒွဲၣ်ဃာ်ဝဲဒၣ်မ့ၣ်အူဒၢဒီတသဝီလၢာ်ဒီး ပှၤသဝီဖိသ့ၣ်တဖၣ်အံၤ တလီၤဂာ်ကၢ်သိးဒီးအဝဲသ့ၣ်မံဘၣ်. တုၤလၢလ့ၣ်ခံခိၣ်အံၤနုာ်လီၤလၢသဝီပူၤဘျီဒုန့ၣ်နီၤ, ပှၤသဝီဖိသ့ၣ်တဖၣ်ဟးထီၣ်ဝဲဒၣ်လၢဟံၣ်ချၢဒီး ပှဲၤဝဲဒၣ်ဒီးတၢ်ယူးယီၣ်ပာ်ကဲဒီးနီၤ, ဘါကၠိဝဲဒၣ်ဖုသီခါန့ၣ်လီၤ. ဖုသီခါစံၣ်လီၤလၢလ့ၣ်အူဘျီဒုန့ၣ်နီၤ, ဖုသီခါအူသီဖံတၢ်န့ၣ် အဝဲကွၢ်ဝဲဒၣ်သဝီတဖျၢၣ်အံၤတၢ်အိၣ်သး သဝီတဖျၢၣ်အံၤ ပှၤသဝီဖိဒီတသဝီလၢာ်န့ၣ် ဘၣ်ဒီးအဝဲသ့ၣ် တၢ်မၤစိာ်ဝဲဒၣ်ဘၣ်ဃးဒီး တၢ်သံတဘျီညါအံၤမ့ၢ်နီၤ, အဝဲသ့ၣ်တၢ်သံအမိၢ်တဘျီညါအံၤန့ၣ် အဝဲသ့ၣ် တၢ်ဖံးတၢ်မၤစိာ်ညါန့ၣ် စိာ်ညါဒီတသဝီလၢာ်ဘၣ်ဒီး အဝဲသ့ၣ်လဲၤက့ၤဖျ့ဖျိ အဃိသတးဒီးဖုသီခါန့ၣ်နီၤ, တၢ်လၢအဲၣ်ဒိးသ့ၣ်ညါဝဲဒၣ် တၢ်လၢအဲၣ်ဒိးကးကွၢ်ဝဲဒၣ်န့ၣ် အဝဲပၢၤအသးတန့ၢ်လၢၤဘၣ်ဒီး ကးကွၢ်ဝဲဒၣ်လၢ တကးဧၢ, လၢပှၤသံဟံၣ်န့ၣ်အိၣ်ဖဲလဲၣ်. မ့မ့ၢ်လၢတကးဒုန့ၣ်တဲအီၤ, တ့ၢ်ဘၣ်ဖုသီခါ တတုၤဒံးဘၣ်, အခါအံၤန့ၣ် ပအဲၣ်ဒိးလၢဖုသီခါ စံၣ်လီၤအီထံအီနိ ဝံၤဘျီဒုန့ၣ် ပကစးလဲၤလၢပှၤသံအဟံၣ်လီၤယၤဒီးနီၤ. ဖဲန့ၣ်နီၤ ဖုသီခါန့ၣ် ကပၢဝဲဒၣ်ထံဖိနိဖိဘျီဒုန့ၣ်နီၤ, ဖုသီခါန့ၣ်ဒိးထီၣ်ကဒါအံၤလ့ၣ်ဒီး အဝဲသ့ၣ်စးလဲၤဝဲဒၣ်လၢ တကးလၢအဖိသံတဂၤအံၤဟံၣ်န့ၣ်လီၤနီၤ. ဖဲန့ၣ်ဖုသီခါန့ၣ် ကးကဒီးဝဲဒၣ်လၢ တကးဧၢ, ဘၣ်မနုၤဃိလၢ ယကွၢ်နသု တၢ်ဖံးတၢ်မၤစိာ်ညီဒီတသဝီလၢာ်ညါ မ့ၢ်အဘၣ်က့မနုၤဒ်လဲၣ်ယၤဒီးနီၤ. ဖဲန့ၣ်နီၤ တကးတဂၤဟီဒုန့ၣ် က့ၤစံးဆၢက့ၤဝဲဒၣ်ဖုသီခါလၢ တ့ၢ်ဘၣ်ဖုသီခါ, ခီဖျိလၢပသဝီပူၤအံၤန့ၣ် စီၤပၤအစၢၤအသွဲၣ်သ့ၣ် ပှၤဒိၣ်ကတၢၢ်အဖိသံအဃိသတးဒီး ပဝဲဒၣ် ပှၤသဝီဖိသ့ၣ်တဖၣ်ဒီတသဝီလၢာ်အံၤန့ၣ် ပဖံးစၢၤမၤစၢၤဘျီဒုန့ၣ် ပတၢ်မၤစိာ်လီၤယၤဒီးနီၤ. တကးတဂၤအံၤန့ၣ် က့ၤစံးဆၢက့ၤဝဲဒၣ်ဖုသီခါဒ်န့ၣ်. ဖုသီခါန့ၣ် မၤထီၣ်ဝဲဒၣ်လၢ အိ, ကကါန့ၣ်ဟီဧါ. ဘၣ်မနုၤဃိလဲၣ် ဖုသီခါနၤအံၤသ့ၣ်န့ၣ်နီၤ အဝဲဆိကမိၣ်ဝဲဒၣ်လၢ အၢနီၤ တၢ်ယဟဲပျီအိၣ်လၢ ငသၣ်ဆီသဝီတဖျၢၣ်အံၤပူၤန့ၣ် မ့ၢ်တယံာ်ဒံးနီၤ လၢသဝီခိၣ်ဃၢၤတၢ်အိၣ်သးန့ဆၢၣ်အလုၢ်အလၢ်သ့ၣ်နၤအံၤသ့ၣ်န့ၣ် ယတသ့ၣ်ညါခဲလၢာ်ဒံးက့ဘၣ်ယၤဒီးနီၤ. အခါအံၤမး ယဟဲဘၣ်မးဒီး ယသ့ၣ်ညါဘၣ်လီၤယၤဒီးနီၤ. ဖုသီခါန့ၣ် အဝဲဆိကမိၣ်ထီၣ်ဝဲဒၣ်ဘျီဒုဒီး အဝဲပာ်အသးယါန့ၣ်ယၤဒီးနီၤ. ဖုသီခါန့ၣ် ဆိကမိၣ်ထီၣ်ကဒီးဝဲဒၣ်လၢ သဝီတဖျၢၣ်အံၤ တၢ်အိၣ်သးမ့ၢ်အိၣ်ကကါအံၤဟီဒုန့ၣ်နီၤ, ကဲဝဲဒၣ်လုၢ်လၢ်တခါလၢဖးဂ့ၤညါယၤဒီးနီၤ, ပှၤသဝီဖိသ့ၣ်တဖၣ်ဖံးစၢၤမၤစၢၤလိာ်သးကကအံၤဒုး ဂ့ၤဒိၣ်မးယၤဒီး တုၤလၢအလဲၤတုၤလၢပှၤသံအဟံၣ်ဘျီဒုန့ၣ်နီၤ, ဖုသီခါန့ၣ်စံၣ်လီၤလၢလ့ၣ်ပူၤဘျီဒုဒီး ထီၣ်ဝဲဒၣ်လၢပှၤသံဟံၣ်ပူၤန့ၣ်လီၤ. ဖုသီခါန့ၣ်နီၤ လဲၤဆ့ၣ်နီၤဝဲဒၣ်လၢဖယါက့ၣ်မ့ၤတၢ်ခိၣ်အမဲာ်ညါဘျီဒုန့ၣ်, ဖုသီခါဖးဒိၣ်န့ၣ် ဘါလီၤဝဲဒၣ်ဖယါဝံၤဒီး ဃၣ်ဃီၤအသးလၢ ပှၤသံအကၠိၣ်အအိၣ်တကပၤဒီးနီၤ ဖုသီခါန့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်တခါလၢ လၢသဝီတဖျၢၣ်အပူၤအံၤန့ၣ် ဟံၣ်တဖျၢၣ်လၢအဝဲဟဲတုၤဒီး အဝဲဆ့ၣ်နီၤအံၤန့ၣ်နီၤ, ပှၤသံဟံၣ်တဖျၢၣ်အံၤန့ၣ် မ့ၢ်ဝဲဒၣ် ဟံၣ်တဖျၢၣ်လၢ အဂ့ၤကတၢၢ်န့ၣ်လီၤနီၤ. ဟံၣ်တဖျၢၣ်အံၤန့ၣ် မ့ၢ်ဝဲဒၣ်ဟံၣ်တဖျၢၣ်လၢအလီၤဘီလီၤမုၢ်ဒီး ဘၣ်တၢ်သူၣ်ထီၣ်အီၤ ဘၣ်တၢ်တ့ထီၣ်ဃာ်အီၤဒီး သ့ၣ်ပဟံၣ်လဲၤလဲၤန့ၣ်လီၤနီၤ. သ့ၣ်ပဟံၣ်နၤအံၤသ့ၣ်န့ၣ် ဘၣ်တၢ်ဖှူထီၣ်အီၤဒီးအလွဲၢ်သ့ၣ်တဖၣ်ဒီး အိၣ်ဝဲဒၣ်ဘီက့ၤကလးန့ၣ်လီၤ. မ့မ့ၢ်လၢပှၤသံအကၠိၣ်အံၤဟီဒုန့ၣ် ဘၣ်တၢ်ဘိၣ်ထီၣ်ဃာ်အီၤဒီး တၢ်က့အဝါဒီးနီၤ, ဖိသၣ်တဂၤအံၤန့ၣ် အသးနံၣ်အိၣ်ဝဲဒၣ်ဖဲအနံၣ် 10 န့ၣ်လီၤ. ဖဲန့ၣ်နီၤ ဖုသီခါန့ၣ် ကတီၢ်ထီၣ်ဝဲဒၣ်သရၣ်နကိၣ်လီၤအဃိသတးဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ဟဲချံးလီၤခီၣ်လၢဖုသီခါအမဲာ်ညါဒီး ဟဲတုၤဖှိၣ်ဝဲဒၣ်လၢာ်လံန့ၣ်လီၤ. တကးသ့ၣ်တဖၣ်န့ၣ်နီၤ ဟဲညါန့ၣ်နီၤ လၢဟံၣ်ခိပူၤအီၤဒီးပှဲၤကတ့ၤ, တကးဒံးဘၣ်န့ၣ်နီၤ လၢဟံၣ်ချၢလၢတၢ်ဖီလာ်လၢကီၤလၤဒ့ နၤဂ့ၤသ့ၣ်န့ၣ်နီၤ တကးတကးမုၣ်သ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ပှဲၤဝဲဒၣ်လၢတၢ်ပျီပူၤန့ၣ်လီၤ. စးထီၣ်ဖဲန့ၣ်နီၤ ဖုသီခါန့ၣ် ဘံၣ်လီၤဝဲဒၣ်အမဲာ်ဒီး ဒ်သိးဒီးကယံာ်စဲဆၣ်ကခ့ၣ်လီၤထံအဂီၢ်န့ၣ်န့ၣ်နီၤ ဖုသီခါန့ၣ် စးထီၣ်ရိးထီၣ်ဝဲဒၣ် တၢ်ခ့ၣ်လီၤထံယံာ်စဲဆၣ်အသရၣ်န့ၣ်လီၤ. ယံာ်စဲဆၣ်ဝံၤဘျီဒုန့ၣ်နီၤ ဖုသီခါအူသီၣ်ပံတၢ်န့ၣ်န့ၣ် အဝဲတီၣ်ထီၣ်လိာ်ဝဲဒၣ်လၢသရၣ်နကိၣ်ယါဒီးနီၤ တုၤလၢထုကဖၣ်ထီၣ်ဝဲဒၣ်သရၣ်နကိၣ် တီၣ်ထီၣ်သရၣ်နကိၣ်ဝံၤဘျီဒုန့ၣ်နီၤ ဖုသီခါန့ၣ် ကၠီၣ်ထီၣ်က့ၤဝဲဒၣ်အမဲာ်န့ၣ်လီၤ. တုၤလၢဖုသီခါအူသီၣ်ပံတၢ် ကၠီၣ်ထီၣ်အမဲာ်ချံဒီး ကွၢ်တၢ်ဘျီဒုန့ၣ်နီၤ တၢ်လၢအဝဲထံၣ်ဘၣ်ဝဲဒၣ်သ့ၣ်တဖၣ်အံၤဟီဒုန့ၣ် မ့ၢ်ဝဲဒၣ်တၢ်သွၣ်ခိၣ်န့ၣ်လီၤ. တၢ်လီၢ်ဃၢၤဖုသီခါအူသီၣ်ပံတၢ်အံၤ အဝဲဆ့ၣ်နီၤဝဲဒၣ်လၢတၢ်သွၣ်ခိၣ်အပူၤ လၢပှၤပူၤအကျါန့ၣ်လီၤ. လၢဖုသီခါအကပိာ်ကပၤန့ၣ် အိၣ်ပှဲၤဝဲဒၣ်ဒီး ပှၤသံအသွၣ်ခိၣ်သ့ၣ်ဒီးနီၤ သွၣ်ခိၣ်တနီၤနီၤန့ၣ် အဃံၣ်အဃိးထီၣ်ဒီးလီၢ်လံၤဖီဃာ်ဒီးလီၤပှီၢ်ဝဲဒၣ်တနီၤလံ. မ့မ့ၢ်သွၣ်ခိၣ်တနီၤနီၤဟီဒုန့ၣ်နီၤ အိၣ်ဝဲဒၣ်ဒီးပှၤမံၤပှၤသၣ် ဒီးသ့ၣ်က့သ့ၣ်နၤသ့ၣ်တဖၣ်န့ၣ်နီၤ ပှၤကွဲးလီၤမံၤ သ့ၣ်အတၢၢ်သ့ၣ်တဖၣ်န့ၣ် လီၤပှံၢ်လီၤပှီၤဝဲဒၣ်ဒီး ပအိၣ်သ့ၣ်မနုၤသ့ၣ်အီၣ်ဝဲဒၣ်ဒီး ဟးဂီၤဝဲဒၣ်တနီၤလံ. ဖဲလၢဖုသီခါကၠီၣ်ထီၣ်မဲာ်ဒီး ထံၣ်ဒၣ်ဝဲအံၤတထံၣ်ဃီန့ၣ်နီၤ ဖုသီခါအူသီၣ်ပံတၢ်နာ်က့ၤသ့ၣ်န့ၣ် အဝဲဖုးဘၣ်အသးဒီး အဝဲပျံၤတၢ်ဒိၣ်မးန့ၣ်လီၤ. သနာ်က့သ့ၣ်န့ၣ် ဖုသီခါန့ၣ် က့ၤပၢၤက့ၤဝဲဒၣ်အသးဒီးနီၤ အဝဲတၢ်သ့ၣ်ညါဒီးအနီၢ်သးသ့ၣ်တဖၣ်န့ၣ် အဝဲပာ်ဖှိၣ်က့ၤဝဲဒၣ်ဒီး အဝဲမၤက့ၤဝဲဒၣ်တယါ, အဝဲကသါထီၣ်ကသါလီၤလၢဂၢၢ်ဂၢၢ်ဖိဒီးနီၤ. ဖဲန့ၣ်ဖုသီခါန့ၣ် န့ၢ်ဝဲဒၣ်တယါလၢအီၤ ပှၤဒူဖိသဝီဖိသ့ၣ်တဖၣ်အံၤန့ၣ်နီၤ ဃ့အီၤတၢ်မၤစၢၤတၢ်လီၤမုၢ်. ဖုသီခါန့ၣ် အဝဲပာ်သူၣ်ပာ်သးက့ၤဝဲဒၣ်ဒ်န့ၣ်ဝံၤဘျီဒုဒီး အိၣ်တစိၢ်ဖိဘျီဒုန့ၣ် မုၢ်ဝါထီၣ်ဝဲဒၣ်လံန့ၣ်လီၤ. ဖုသီခါန့ၣ်နီၤ အဝဲကွၢ်ဝဲဒၣ်ဖဲအမဲာ်ညါအံၤ အဝဲထံၣ်လၢ သ့ၣ်လၣ်ဘိၣ်တဘိၣ် လၢအမဲာ်ညါန့ၣ်နီၤ မ့မ့ၢ်လၢ 3 နၣ်ရံၣ်ဘျဲၣ် 4 နၣ်ရံၣ်သ့ၣ်တဖၣ်ပၣ်န့ၣ်ဟီဒုန့ၣ် လၢအမဲာ်ညါန့ၣ် ဖိသၣ်အကၠိၣ်ဘၣ်တၢ်ဘိၣ်ဘံထီၣ်ဃာ်ဒီး တၢ်က့ၤညါဝါဝါတမ့ၢ်ဧါနီၤ. မ့မ့ၢ်ခါအံၤန့ၣ် လၢဖုသီခါအမဲာ်ညါအံၤန့ၣ် တမ့ၢ်လၢဖိသၣ်အကၠိၣ်ဘၣ်တၢ်ဘိၣ်ဘံထီၣ်ဃာ်အီၤလၢၤဘၣ်. ထံၣ်ဝဲဒၣ်သ့ၣ်လၣ်တဘိၣ်, သ့ၣ်လၣ်တဘိၣ်အံၤန့ၣ် တုၤလၢဖုသီခါကွၢ်ထံကွၢ်ဆးဝဲဒၣ်ဘျီဒု လၢသ့ၣ်လၣ်တဘိၣ်အံၤပူၤန့ၣ် အိၣ်ဝဲဒၣ်လၢခွံလါခိၣ်တဘိ ခွံလါခိၣ်တဘိအံၤန့ၣ် ဘၣ်တၢ်ဘိၣ်ထီၣ်အီၤဒီး သ့ၣ်လၣ်သ့ၣ်တဖၣ်န့ၣ်လီၤ. ဖုသီခါအဆ့ၣ်နီၤဒၣ်အံၤနၤအံၤသ့ၣ်န့ၣ် တမ့ၢ်လၢသ့ၣ်ပဟံၣ်ဖးဒိၣ်လီၤဘီလီၤမုၢ်အပူၤလၢၤဘၣ်. အဝဲဆ့ၣ်နီၤဒၣ်အံၤန့ၣ် န့ၢ်ဝဲဒၣ်လၢ ပှၤသွၣ်ခိၣ်ပှၤပူၤ ပှၤသွၣ်ခိၣ်တဖျၢၣ်အဖီခိၣ်န့ၣ်လီၤ. ဖဲန့ၣ်ဖုသီခါအူသီဘံၣ်တၢ်န့ၣ် အဝဲမ့ၢ်တၤပိၢ်ထုကဖၣ်သးကမဲာ်သးကမီၤထီၣ်ဝဲဒၣ်ဖယါအတၢ်ထုကဖၣ်ဝံၤဘျီဒုဒီး ဖုသီခါန့ၣ် ဟိးထီၣ်ဒ်သိးဒီး ကက့ၤဝဲဒၣ်လၢ ငသၣ်ချီသဝီတကပၤန့ၣ်လီၤ. သနာ်က့သ့ၣ်န့ၣ် ဖုသီခါန့ၣ်နီၤ ငသၣ်ချီသဝီန့ၣ် မ့ၢ်အိၣ်ဖဲလဲၣ်တကပၤလဲၣ်, မ့ၢ်အကဘၣ်က့ၤဝဲဖဲလဲၣ်တကပၤလဲၣ်န့ၣ် တသ့ၣ်ညါဝဲဒၣ်ဘၣ်. ဖုသီခါန့ၣ်နီၤ တယာ်ဝဲဒၣ်ဒီး ပိာ်ထီၣ်ဝဲဒၣ်ကျဲဒီးက့ၤဝဲဒၣ်န့ၣ်လီၤ. ဖုသီခါန့ၣ်နီၤ အဝဲဟးဟးဟးဘျီဒုဒီး ဖုသီခါန့ၣ် လဲၤတုၤဝဲဒၣ်လၢ သဝီလီၢ်လံၤ သဝီလီၤပှီၢ်တဖျၢၣ်န့ၣ်လီၤ. သဝီတဖျၢၣ်အံၤန့ၣ်ဘၣ်ဒီး ဟးဂီၤဖးယံာ်လံ, လီၤပှီၢ်ဖးယံာ်လံ. အိၣ်ဂ့ၤဝဲဒၣ်ထဲဟံၣ်ထူၣ်အခိၣ်လၢၢ်သ့ၣ်မးနီၤ. ဘၣ်တနီၤနီၤဟီဒုန့ၣ် ပအိးအီၣ်မနၤအီၣ်ဒီးလီၤပှံၤလီၤပှီၤလၢာ်လံ. ဖဲန့ၣ်ဖုသီခါန့ၣ် အသ့ၣ်ညါလီၤအသးလၢယၤဒု ယမဲာ်ချံကဒါဘျီဒုန့ၣ်နီၤ ယၤယဟးကမၣ်ကျဲလံ, ယၤယဟးဖျိးလံ. ဒ်သိးဒီးကဃ့တၢ်မၤစၢၤအဂီၢ်န့ၣ်နီၤ ဖုသီခါန့ၣ် အဝဲဟးကွၢ်တၢ်လၢအခိၣ်အဃၢၤ, ဟးဃုကွၢ်မ့ၢ်ပှၤကအိၣ်တဂၤဂၤ, ဘၣ်ဆၣ်သနာ်က့သ့ၣ်န့ၣ်နီၤ ပှၤကညီအကဒုကယီၢ်မးန့ၣ် တထံၣ်ဝဲဒၣ်ဘၣ်. အဃိသတးဒီးဖုသီခါန့ၣ် ဒ်အဝဲဟဲအတၢ်န့ၣ်နီၤ အဝဲက့ၤက့ၤဝဲဒၣ်န့ၣ်လီၤ. ပိာ်ထီၣ်က့ၤဝဲဒၣ်ကျဲဒ်အဟဲဝဲဒၣ်အသိးဒီး ဖုသီခါန့ၣ်က့ၤတုၤကဒီးဝဲဒၣ်လၢ တၢ်သွၣ်ခိၣ် ဖဲမနၤသဝီတဖျၢၣ်လၢအဝဲလဲၤတုၤဝဲဒၣ်န့ၣ်လီၤနီၤ. တုၤလၢအက့ၤတုၤလၢတၢ်သွၣ်ခိၣ်တဖျၢၣ်အံၤဘျီဒုန့ၣ် တၢ်ဆၢကတီၢ်န့ၣ်ဘၣ်ဝဲဒၣ်လၢ 8 နၣ်ရံၣ်တခီလံန့ၣ်လီၤ. ဖုသီခါနၤအံၤသ့ၣ်န့ၣ်နီၤ မုၢ်ဟဲထီၣ်လံအဃိသတးဒီး အကပၢၤခးကန့ၢ်ခးလံ. ဖုသီခါန့ၣ်နီၤ ဟးကွၢ်တၢ်လၢအံၤတထံၣ်ထံၣ် လၢအံၤတထံၣ်ထံၣ်ဒီး မ့ၢ်ကဘၣ်က့ၤဖဲလဲၣ်, မ့ၢ်ကဘၣ်ပိာ်ထီၣ်ကျဲလၢမုၢ်ထီၣ်ဧါ မုၢ်နုာ်ဧါဒု တယာ်တဘၣ်လၢၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပှၤတဂၤ, ပှၤတဂၤအံၤဒု ကဘၣ်မ့ၢ်သူၣ်ဘၣ်ယၤစၤ တၢ်သွၣ်ခိၣ်ကစၢ်ဧါ တဲတဘၣ်ဘၣ်မးနီၤ. ပှၤလၢအိၣ်ခိးခူၣ်လီၤပှၤကညီလၢတၢ်သွၣ်ခိၣ်ပူၤန့ၣ်မးနီၤ, ကိးဝဲဒၣ်လၢသူၣ်ဘၣ်ယၤစၤ. ပမ့ၢ်ကိးလၢပှၤကညီကျိာ်ဒု တၢ်သွၣ်ခိၣ်ကစၢ်လၢ ပှၤအိၣ်လၢတၢ်သွၣ်ခိၣ်ပူၤ အိၣ်ခိးခူၣ်လီၤပှၤသံကၠိသ့ၣ်ယၤဒီးနီၤ. ဖုသီခါန့ၣ်ထံၣ်ဝဲဒၣ်ပှၤတဂၤအံၤန့ၣ်နီၤ ကဘၣ်မ့ၢ်သူၣ်ဘၣ်ယၤစၤလီၤယၤဒီးနီၤ, ပှၤအိၣ်ခိးတၢ်သွၣ်ခိၣ်ကစၢ်လီၤယၤဒီး တၢ်သွၣ်ခိၣ်ကစၢ်တဂၤအံၤန့ၣ် ဟဲဃီၤဝဲဒၣ်လၢဖုသီခါအအိၣ်ဒီး တဲဝဲဒၣ်ဖုသီခါလၢ တဲဘၣ်ဖုသီခါ, မ့ၢ်ဖုသီခါဟဲကွၢ်ဖဲလဲၣ်ဒီး ဖုသီခါကလဲၤကွၢ်ဖဲလဲၣ်. အီ, တကၣ်ဧၢ, ယကဘၣ်က့ၤလၢ ငသၣ်ချီအသဝီကၠၢ်ကၠၢ်လဲၣ်, ဘၣ်က့ၤကျဲဖဲလဲၣ်တဘိလဲၣ်. တဲဘၣ်ဖုသီခါ, နမ့ၢ်က့ၤဖဲဖဲအံၤလိၤလိၤန့ၣ် နကတုၤလၢငဖဲးအသဝီလီၤ. မ့ၢ်တလၢထီၣ်ငဖဲးအသဝီဒီး နမ့ၢ်ဆဲးလဲၤလိၤလိၤန့ၣ် နကတုၤဝဲဒၣ်လၢဖုသီခါတဲ ငသၣ်ချီသဝီလီၤ ဖုသီခါဧၢ. အီ, မ့ၢ်ဧါတကၣ်ဧၢ, တၢ်ဘျုးလီၤနီၤ. တဲဘၣ်ဖုသီခါ, တဘၣ်တၢ်နီတမံၤဘၣ်ဖုသီခါဧၢ. ဖုသီခါ, ဘၣ်မနုၤဃိလၢဖုသီခါမဲာ်ချံကမၣ်ဒီး ဘၣ်ဟးဖျိးလဲၣ်. ခီဖျိလၢသူၣ်ဘၣ်ယၤစၤ ပှၤအိၣ်ခိးတၢ်သွၣ်ခိၣ်ကစၢ် အတၢ်သံကွၢ်အဃိသတးဒီး ဖုသီခါန့ၣ်နီၤ ကယဲၢ်မ့ၢ်တၢ်လၢအထံၣ်ဘၣ်ဝဲ တၢ်လၢကဲထီၣ်သးဒီးအီၤသ့ၣ်တဖၣ်န့ၣ်န့ၣ် တဲပျးဝဲဒၣ် သူၣ်ဘၣ်ယၤစၤ ပှၤအိၣ်ခိးတၢ်သွၣ်ခိၣ်ကစၢ်တဂၤအံၤ ခဲလၢာ်ခဲဆ့န့ၣ်လီၤ. တုၤလၢသူၣ်ဘၣ်ယၤစၤ ပှၤအိၣ်ခိးတၢ်သွၣ်ခိၣ်ကစၢ်တဂၤအံၤ အနၢ်ဟူဘၣ်ဝဲဒၣ်သီခါဖးဒိၣ်အတၢ်တဲပျးအီၤဘျီဒုန့ၣ်နီၤ က့ၤတဲက့ၤဝဲဒၣ်ဖုသီခါကကၢ်အံၤန့ၣ်လီၤ. တဲဘၣ်ဖုသီခါ, ဖဲမုၢ်ကၢၢ်ဖုသီခါတဲလၢဖုသီခါလဲၤတုၤသဝီတဖျၢၣ်န့ၣ်န့ၣ် အကဲဝဲဒၣ် သဝီလီၢ်လံၤ သဝီဟးဂီၤတဖျၢၣ်လီၤဖုသီခါ. သဝီတဖျၢၣ်န့ၣ်န့ၣ် ခီဖျိလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်ဟၢဖၢလူတၢ်ဆါအဃိသတးဒီး အဝဲသ့ၣ်သံဝဲဒၣ်ဒီသဝီလၢာ်န့ၣ်လီၤဖုသီခါ. သဝီတဖျၢၣ်အံၤ အဟးဂီၤန့ၣ် အနံၣ်အလါယံာ်တ့ၢ်လံဖုသီခါ. ဒီးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ် သဝီလၢအဃၣ်ဃၢၤသ့ၣ်တဖၣ် အဝဲသ့ၣ်ကသူၣ်ထီၣ်က့ၤသဝီအသီ ကအိၣ်ကဆိးက့ၤဝဲဒၣ်န့ၣ်မ့ၢ်နီၤ. အဝဲသ့ၣ်ဂုာ်ကျဲးစၢးဝဲဒၣ်တဘျုးနံၣ်တဘျုးလါညါလံက့. သနာ်က့သ့ၣ်န့ၣ် ပှၤဂုာ်ကျဲးစၢးဒ်လဲၣ်ဒ်လဲၣ်နၤအံၤသ့ၣ်န့ၣ် ပှၤသူၣ်ထီၣ်က့ၤသဝီလၢအသီ တကဲထီၣ်နီတဘျီဘၣ် ဖုသီခါဧၢ. တုၤလၢဖုသီခါနၢ်ဟူဘၣ်ဝဲဒၣ်သူၣ်ဘၣ်ယၤစး ပှၤအိၣ်ခိးတၢ်သွၣ်ခိၣ်ကစၢ်တဂၤအံၤအတၢ်တဲဘျီဒုန့ၣ်နီၤ, ဖုသီခါန့ၣ် ကျၢၢ်ကျးလီၤခိၣ်ဒီး တၢ်လီၢ်ဃၢၤတကးတဲ လၢသၢဖျၢၣ်, sorry, ကစၢၢ်သၢဖျၢၣ်အသဝီတဖျၢၣ်အံၤန့ၣ် သံဒီးတၢ်ဟးဖၢလူတၢ်ဆါဒီတသဝီလၢာ်ညါမုၢ်. ဖုသီခါသ့ၣ်ညါလံ. မ့ၢ်ကန့ၣ် တကးတကးမုၢ်လၢ အဟဲပ့ၤဖုသီခါ ဟဲကိးဖုသီခါန့ၣ်န့ၣ် ကဲဝဲဒၣ် ကစၢၢ်သၢဖျၢၣ် ပှၤဒူဖိသဝီဖိသ့ၣ်တဖၣ် အကလၤလီၤမုၢ်. မ့ၢ်ကန့ၣ်န့ၣ် သဝီတဖျၢၣ်န့ၣ် အကဲဝဲဒၣ် ကၠၣ်အသဝီယါဒီးနီၤ. ဟီၣ်ခိၣ်ချၢအံၤ တၢ်လၢပတထံၣ်ဘၣ်, တၢ်လၢပတသ့ၣ်ညါဘၣ်သ့ၣ်, တၢ်လၢပဆိကမိၣ်တတုၤဘၣ်သ့ၣ်, အိၣ်ဒီဒူၣ်ဒံးညါမုၢ်. ဖဲန့ၣ်နီၤ သူၣ်ဘၣ်ယၤစး ပှၤအိၣ်ခိးတၢ်သွၣ်ခိၣ်ကစၢ်န့ၣ် တဲက့ၤဝဲဒၣ်ဖုသီခါလၢ တ့ၢ်ဘၣ်, အမ့ၢ်လီၤဖုသီခါဧၢ. ဒ်သိးဖုသီခါတဲဖဲမုၢ်ကၢၢ်န့ၣ် ပှၤသံဒီသဝီဘျီဒုန့ၣ် အဝဲသ့ၣ်စွဲဝဲဒၣ်အသဝီအတၢ်လီၢ်တၢ်ကျဲဒီး အဝဲသ့ၣ်ဒီတသဝီလၢာ်န့ၣ် ဘၣ်ကဲထီၣ်က့ၤဝဲဒၣ်ကၠဲၣ်န့ၣ်လီၤ ဖုသီခါဧၢ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢယနီၢ်ဆံးခါန့ၣ် ယမိၢ်ယပၢ်ယဖံဖုသ့ၣ် အဝဲသ့ၣ်တဲပျးယၤန့ၣ် ယနၢ်ဟူဘူးဘၣ်က့ၤ ဖုသီခါဧၢ. မ့ၢ်ဘျီဒုန့ၣ် ဖုသီခါဧၢ, ဖဲသဝီခိၣ်သဝီဃၢၤသ့ၣ်တဖၣ်အံၤန့ၣ် ပှၤဒူဖိသဝီဖိအါတက့ၢ်န့ၣ် အဝဲသ့ၣ် တူၢ်လိာ်ဝဲဒၣ်ဒီးသ့ၣ်ညါပာ်စၢၤဝဲဒၣ်လၢ တၢ်လီၢ်တလီၢ်အံၤန့ၣ် ကဲဝဲဒၣ် ကၠဲၣ်အသဝီ, ကၠဲၣ်အတၢ်လီၢ်, ကၠဲၣ်အတၢ်လူၢ်န့ၣ်လီၤ ဖုသီခါ. ဖုသီခါန့ၣ် တဲက့ၤဝဲဒၣ်သူၣ်ဘၣ်ယၤစး ပှၤအိၣ်ခိးတၢ်သွၣ်ခိၣ်ကစၢ်လၢ အမ့ၢ်လီၤတကးဧၢ, ဖုသီခါနၤအံၤသ့ၣ် လၢဖုသီခါတၢ်အိၣ်မူပူၤအံၤန့ၣ် ဖုသီခါတတိဘၣ်တထံၣ်ဘၣ်တၢ်ကၠဲၣ်အံၤနီတဘျီဘၣ်. ဖုသီခါဟဲအိၣ်လၢငသၣ်ဆီသဝီအံၤမးဒီး ဖုသီခါထံၣ်ဘၣ်ဒီးတၢ်လီၤတိၢ်လီၤဆီသ့ၣ်တဖၣ်အံၤလီၤတကးဧၢ. တကး, မ့ၢ်ကၢ်န့ၣ် တကးဟီဒုန့ၣ် တကးအိၣ်သဝီဖဲလဲၣ်. တ့ၢ်ဘၣ်ဖုသီခါ, တကးန့ၣ် တကးကဲဝဲဒၣ်သူၣ်ဘၣ်ယၤစး, တကးန့ၣ် တကးကဲဝဲဒၣ်ပှၤအိၣ်ခိးတၢ်သွၣ်ခိၣ်ဖဲဖဲအံၤလီၤ. တကးန့ၣ် တကးသဝီတအိၣ်လီၤတံၢ်လီၤဆဲးဘၣ်. မ့ၢ်ကၢ်န့ၣ် တကးမံၤန့ၣ် ကကၢ်လဲၣ်. တ့ၢ်ဘၣ်ဖုသီခါ, တကးမံၤလၢတ့ၢ်အ့လီၤ. တကးတ့ၢ်အ့ဧါ. အၢယၤဒီး အၢယၤဒီး တကးတ့ၢ်အ့ဧၢ, ခီဖျိလၢနတဲပျးဖုသီခါကျဲဒီးနစ့ပျးဖုသီခါ တၢ်သ့ၣ်တဖၣ်အံၤအဃိသတးဒီး ဖုသီခါတၢ်ဘျုးတကးတ့ၢ်အ့ဒိၣ်မးလီၤနီၤ. မ့ၢ်ကၢ်န့ၣ် တကးတ့ၢ်အ့ဧၢ, ဖုသီခါကက့ၤကွၢ်ဃီၤလၢ ငသၣ်ဆီအသဝီလီၤနီၤ. ဒ်သိးဒီးတကးတဲန့ၣ် မ့ၢ်တုၤလၢငဖဲးအသဝီဘျီဒုန့ၣ် မ့ၢ်စဲးလဲၤလိၤလိၤန့ၣ် ကတုၤလၢငသၣ်ဆီအသဝီလီၤတမ့ၢ်ဧါ တကးတ့ၢ်အ့. တ့ၢ်ဘၣ်ဖုသီခါ, ဒ်သိးဒီးတကးတဲပျးနၤန့ၣ်လီၤ. နမ့ၢ်လဲၤလိၤလိၤန့ၣ် နကတုၤလၢငသၣ်ဆီသဝီလီၤ ဖုသီခါ. အၢယၤဒီးတကးတ့ၢ်အ့, အိၣ်ဆူၣ်အိၣ်ချ့, ကျန်းမာပါစေ ချမ်းသာပါစေ, တၢ်လၢနအဲၣ်ဒိးန့ၢ်သ့ၣ်တဖၣ်န့ၣ် နန့ၢ်ဘၣ်ဒၣ်ဝဲ, သးဒူၣ်, သးဒူၣ်, သးဒူၣ်တကးတ့ၢ်အ့. ဖဲဖဲန့ၣ် ဖုသီခါအူသီပံတၢ်န့ၣ် အဝဲဃၣ်ဃီၤသးဒီး ဒ်သိးဒီးတကးတ့ၢ်အ့ ဒုးနဲၣ်အီၤကျဲ တဲပျးအီၤကျဲအသိးန့ၣ် အဝဲဟးထီၣ်ဒီး အဝဲခးထီၣ်အခီၣ်ဒီး ကစးထီၣ်က့ၤန့ၣ်လီၤ. ဖဲလၢဖုသီခါခးထီၣ်အခီၣ်န့ၣ် လၢတၢ်တပာ်သူၣ်ပာ်သးအပူၤ သ့ၣ်တၢၢ်တတၢၢ်, လၢသ့ၣ်တတၢၢ်အလိၤအံၤန့ၣ် ဘၣ်တၢ်ကွဲးလီၤဃာ်ဝဲဒၣ်ဒီးပှၤမံၤပှၤသၣ်ပှၤသးနံၣ်သ့ၣ်တဖၣ်န့ၣ်လီၤ. သ့ၣ်တၢၢ်တတၢၢ်အံၤန့ၣ် ဟဲကၢ်လီၤဝဲဒၣ်လၢဖုသီခါအခီၣ်အခါမဲာ်ညါန့ၣ်လီၤ. ဖဲန့ၣ် ဖုသီခါန့ၣ် ကွၢ်ထံကွၢ်ဆးဝဲဒၣ်သ့ၣ်တၢၢ်တတၢၢ်အံၤဘျီဒုန့ၣ် ဖးကွၢ်ဝဲဒၣ်လံာ်လၢသ့ၣ်ဘၣ်က့တက့အလိၤအံၤန့ၣ်လီၤ. လၢသ့ၣ်ဘၣ်က့တက့အလိၤအံၤန့ၣ် ဘၣ်တၢ်ကွဲးလီၤဃာ်အသးလၢ ကိးတ့ၢ်အ့ အသးနံၣ် 36 နံၣ်. ကိးတ့ၢ်အ့န့ၣ် မ့ၢ်ဒီးမတဂၤလဲၣ်. ဖုသီခါဟးက့ၤခးထီၣ်အခီၣ်အံၤန့ၣ် န့ၢ်ဒံးဝဲဒၣ်အခါ 20 ဒံးလီၤ. ဖုသီခါန့ၣ်နီၣ်ထီၣ်ဘၣ်တၢ်တခါအဃိသတးဒီး ဖုသီခါတပၤအံၤန့ၣ် အဝဲဃၣ်ကွၢ်လီၤလၢအလီၢ်ခံ ဖဲလၢအဝဲဃၣ်ကွၢ်လီၤလၢအလီၢ်ခံဆၢကတီၢ်န့ၣ် အဝဲတထံၣ်လၢၤပှၤနီတဂၤဘၣ်. လၢတၢ်သွၣ်ခိၣ်ဒီတဖျၢၣ်အပူၤအံၤညါန့ၣ် တၢ်ဘှ့ၣ်တၢ်ဘှီၣ်ဝဲဒၣ်ပြံကလးဒီး တၢ်တအိၣ်နီတမံၤဘၣ်န့ၣ်လီၤ. ဖဲန့ၣ် ဖုသီခါအူသီပံတၢ်န့ၣ် ကျၢကျါလီၤအခိၣ်မဲာ်မဲာ်ဒီး သ့ၣ်ညါဝဲဒၣ်လံ ပှၤလၢနဲၣ်အီၤကျဲ တကးလၢနဲၣ်အီၤကျဲအံၤနာ်က့ၤသ့ၣ်န့ၣ် အတအိၣ်မူလၢၤမုၢ်, အကဲဝဲဒၣ်တၢ်ဝံတၢ်ကလၤစ့ၢ်ကီးလီၤမုၢ်နီၤ. ဒ်သိးဒီးတကးတ့ၢ်အ့ ဒုးနဲၣ်အီၤတဲပၠးအီၤကျဲအသိးန့ၣ် ဖုသီခါအူသီပံတၢ်န့ၣ် ဟးက့ၤဝဲဒၣ်န့ၣ်လီၤ. ဖုသီခါအူသီပံတၢ်န့ၣ် လီၢ်ခံကတၢၢ်လီၤဒုန့ၣ် က့ၤကွၢ်ဃီၤတုၤဝဲဒၣ်လၢ အကစၢ်ဖၠၣ် လၢငသၣ်ဆီအသဝီပူၤအံၤန့ၣ်လီၤ. ကျဲကမိၣ်ကမၣ်သ့ၣ်တအိၣ်နီတမံၤဘၣ်ဒီး ဟးက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ဖံဖံဖုဖု နီၢ်နီၢ်ကၠီကၠီ ပုၢ်ဒ့ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ တၢ်တဲဖိလၢအသီဒ်အံၤကဒီးနီၤ. နၤလၢအဂ့ၤ, နၤလၢမုာ်.